မ်သုဘၣ်မုာ်ထီဘိတက့ၢ်. တနံၤအံၤ ပတုၤဃီၤဆူလါ December လါထီၣ်သီ 7 အဃိသတးန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်, ဒီးပကမၤလိသကိးဘၣ်ဃးဒီးခရံာ်အိၣ်ဖျဲၣ်အတၢ်ကစီၣ် လၢအဆၢကတီၢ်အံၤန့ၣ်လီၤ. မုၢ်မဆါတနံၤညါအံၤ ခရံာ်အိၣ်ဖျဲၣ်တမၤအသးဒ်ကိးဆၢကိးကတီၢ်ကိးနံၣ်ကိးလါဒဲးအသိးလၢၤဘၣ်. ပတနၢ်ဟူဘၣ် Sweet December အထါသးဝံၣ်လၢၤဘၣ်. ပတနၢ်ဟူဘၣ် သူၣ်ဘီၣ်သးစၢ်သ့ၣ်တဖၣ် ဟဲစံၣ်တဲၤတဲလီၤ ဟဲသူၣ်ဝံၣ်သးဆၢန့ၢ်ပှၤတၢ်, ဒူသဝီတၢ်အိၣ်ဖှိၣ်လၢခိသ့ၣ်တဖၣ် ဟဲလီၤဒီးသူၣ်ဝံၣ်သးဆၢန့ၢ်ပှၤတၢ်, ပတနၢ်ဟူဘၣ်လၢၤဘၣ်. ဒီးအဝဲအံၤအဃိသတးန့ၣ်ဒီး မၤသးဒ်သိးဒီး ပ Christmas န့ၣ်န့ၣ် အိၣ်ဒံးဒၣ် halfway Christmas လီၤ. Christmas လၢအလဲၤဒၣ်တၢ် အခီပညီ တကူးလး, တကူးလး, အခီပညီန့ၣ် တမ့ၢ်လၢ full way Christmas ခရံာ်အိၣ်ဖျဲၣ်အတၢ်လဲၤ လၢအလၢပှဲၤလၢၤဘၣ်လီၤ. အဃိသတးန့ၣ်န့ၣ်ဒီး အကတီၢ်ဒီးနၣ်ရံၣ်န့ၣ် တၢ်လၢပဟ့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ပကလဲၤဒၣ်ခရံာ်အိၣ်ဖျဲၣ်အတၢ်မ့ၢ်တၢ်အလၢအပှဲၤ ဒ်လၢညါအသိးလီၤ. ပကအိၣ်ဒီးတၢ်သးဆူၣ် တၢ်သးခု တၢ်သူၣ်ဂဲၤသးဂဲၤ သူၣ်ပိၢ်သးဝး, စံးဘျုးက့ၤကစၢ်ယွၤအဒိၣ်အါဒီး ပသုတလဲၤက့ၤအိၣ် တၢ်အိၣ်သးဒ်ပကမၤတၢ်ဘၣ်ယိၣ်ဘၣ်ဒး မ့ၢ်မ့ၢ်ဧၢ, တၢ်အိၣ်သးချၢဒ် ဘၣ်ဆၣ်က့န့ၣ်ဒီး လၢပသူၣ်ကံၢ်သးလဲန့ၣ်န့ၣ် ပကလဲၤ ပကစၢ်သးဘိယ့ၣ်ၡူးခရံာ်အတၢ်လဲၤ, ပကတုၤအိၣ်ကစၢ်သးဘိယ့ၣ်ၡူးခရံာ်တုၤအတုၤလၢ ကစၢ်သးဘိယ့ၣ်ၡူးခရံာ်အအိၣ်တက့ၢ်န့ၣ် အဝဲအံၤန့ၣ် မ့ၢ်တၢ်လၢပအဲၣ်ဒိးမၤလိအီၤလၢအကတီၢ်ဒီးနၣ်ရံၣ်အံၤလီၤ. ဒီးလံာ်စီဆှံဆၢန့ၣ်န့ၣ် ပစံးန့ၢ်ဒၣ် လံာ်မးသဲအဆၢဒိၣ် 10 အဆၢဖိ 1 ပတုၤလၢ 4 န့ၣ်လီၤ. ဒီးယ့ၣ်ၡူးအိၣ်ဖျဲၣ်လၢဘ့းသလ့ဃ့ၣ်အပူၤလၢကီၢ်ယူဒၤလၢစီၤပၤဟ့းရိာ်အမုၢ်နံၤတဖၣ်ဝံၤဒီးကွၢ်ကွၢ်, ပှၤမၤကူးတဖၣ်ဟဲအိၣ်လၢမုၢ်ထီၣ်ဆူယရူၤၡလ့ၣ်ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အီၤဆၣ်တဖျၢၣ်လၢမုၢ်ထီၣ်န့ၣ်ဒီး ပဟဲဘူၣ်ထီၣ်ဘါထီၣ်အီၤလီၤ. အဃိသတးန့ၣ်ဒီး ပှၤဆၢန့ၣ်န့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်တၢ်ကီတၢ်ခဲတအိၣ်အဃိသတး တမ့ၢ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်တဖှံတဝး, ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်တၢ်အလၢပှဲၤလီၤ. Full birth, full love, တၢ်အဲၣ်အလၢပှဲၤ, တၢ်အိၣ်ဖျဲၣ်အလၢပှဲၤဒီး ပှၤမၤကူးယဲစၢ်ဟဲဝဲအလၢပှဲၤလီၤ. ဟဲဝဲအလၢပှဲၤလၢကဘူၣ်ထီၣ်ဘါထီၣ်, တုၤမ့ၢ်စီၤပၤဟ့းရိာ်နၢ်အသူၣ်ကိၢ်သးဂီၤ ယရူၤၡလ့ၣ်ဒီးဝ့ၢ်ညါသးကိၢ်ဃုာ်ဒီးအီၤ, ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်ဒီးပှၤကွဲးလံာ်, ဒီးသံကွၢ်အီၤလၢတၢ်လၢခရံာ်န့ၣ် မ့ၢ်အိၣ်ဖျဲၣ်ဖဲလဲၣ်. ဒီးအဝဲသ့ၣ်စံးဝဲဒၣ်လၢ ဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤန့ၣ် စုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံၤတၢ်အဆံးကတၢၢ်လၢယူဒၤအဖးကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကွၢ်ယပှၤဂီၢ်မုၢ်န့ၣ်, ယပှၤဂီၢ်မုၢ်အံၣ်စရ့လးန့ၣ် ကဟဲလၢနပူၤလီၤ. အဃိသတးန့ၣ် ဝံတၢ်ကွဲးစ့ၢ်ကီးန့ၣ် ကွဲးဒၣ်အလၢပှဲၤလီၤ. ကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်ဘ့းသလ့ဃ့ၣ်ကီၢ်ယူဒၤ, နတမ့ၢ်တီနံၤတၢ်အဆံးကတၢၢ်လၢယူဒၤတဖၣ်အကျါဘၣ်အံၤန့ၣ်လီၤ. ဒီးလံာ်စီဆှံခံတီၤတတီၤန့ၣ် အိၣ်ဒၣ်လူၤကၣ်အဆၢဒိၣ် 10 လီၤ. လူၤကၣ်အဆၢဒိၣ် 10 အဆၢဖိ 7 န့ၣ်န့ၣ်, ဒီးစံးစၢ်န့ၣ် ဖိခွါဝဲၢ်ကိဒီးဘိးဘံဃာ်အသး, ဒီးပုၢ်မံလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်, ဒီးမံလီၤဝဲလၢဂီၤဖံးအီၣ်တၢ်အလီၢ်အံၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢပအဲၣ်ဒိးမၤလိန့ၣ် တဝးတူၢ်လိာ်အိၣ်ဖျဲၣ်ခရံာ်, ခရံာ်အိၣ်ဖျဲၣ်တလၢပှဲၤဒ်အံၤန့ၣ်လီၤ. အဃိသတး ပမ့ၢ်တူၢ်လိာ်ဒၣ်ပကစၢ်သးဘိယ့ၣ်ၡူးခရံာ်, ဃုကစၢ်သးဘိယ့ၣ်ၡူးခရံာ်ထဲဒၣ်ပသးတဝး, တၢ်သ့ၣ်ညါတဝး, တၢ်သးဆူၣ်တဝး, တၢ်နၢ်ပၢၢ်တဝး, တၢ်ဂံၢ်တၢ်ဘါတဝး, ပတၢ်သးဆူၣ် ပတၢ်သးဒူ ပတၢ်အဲၣ်ကစၢ်ယွၤ ပမ့ၢ်ပာ်လီၤကွံာ်တဝးဒီး ပမ့ၢ်ချုးဒၣ်ကစၢ်ယ့ၣ်ၡူးခရံာ်ထဲတဝးအဃိသတးန့ၣ်ဒီး အဝဲန့ၣ်တၢ်လၢပအဲၣ်ဒိးတဲန့ၣ်န့ၣ် အဝဲန့ၣ်ပတဲလၢခရံာ်အိၣ်ဖျဲၣ်န့ၣ် တလၢပှဲၤဒံးဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ဃုထံၣ်မၢလီၤအိၣ်ဖျဲၣ်လီၤ. ဟ့းရိာ်ဂီၤခရံာ်တဖျဲၣ်ထီၣ်, ဃုထံၣ်မၢလီၤအိၣ်ဖျဲၣ်လီၤ. ပှၤမၤကူးကဲန့ၣ်ဟဲဒီး အဝဲသ့ၣ်အံၤန့ၣ်န့ၣ် သ့ၣ်ညါဝဲဒၣ်, စီၤပၤဟ့းရိာ်သ့ၣ်ညါ စီၤပၤသီတအိၣ်ဖျဲၣ်ဘၣ်. အဃိသတးန့ၣ်န့ၣ်ဒီး အဝဲအံၤန့ၣ် စီၤပၤဟ့းရိာ်န့ၣ် ဒ်သိးဒီးပှၤကလဲၤဃုထံၣ်ဒီးမၢလီၤ, မၢလီၤပှၤမီၢ်ဒ်သိးဒီးပှၤကလဲၤဃုထံၣ်အဝဲအံၤန့ၣ်န့ၣ်, နမ့ၢ်မၢလီၤဒၣ်ပှၤလၢခရံာ်အိၣ်ဖျဲၣ်ထီၣ်အဂီၢ်န့ၣ် အဝဲန့ၣ်တၢ် ခရံာ်အိၣ်ဖျဲၣ်လၢနဂီၢ်န့ၣ် တလၢတပှဲၤဒံးဘၣ်. မၢပှၤစံၣ်တဲၤတဲလီၤတၢ်, မၢပှၤမၤတၢ်, မၢပှၤသုးကျဲၤတၢ်. အဃိသတးန့ၣ် ခရံာ်အိၣ်ဖျဲၣ်န့ၣ် အခီပညီပကဘၣ်ဃုထံၣ် လၢပမ့ၢ်တနၢ်ပၢၢ်ဒီးပမ့ၢ်မး ပမၢလီၤ ဘၣ်ဆၣ်ပကဘၣ်လဲၤလၢပနီၢ်ကစၢ်ဒၣ်ပဝဲ. အဃိသတးန့ၣ်န့ၣ်ဒီး မးသဲအဆၢဒိၣ် 10 အညါပူၤန့ၣ်န့ၣ် အဝဲအံၤန့ၣ်န့ၣ် တၢ်လၢစီၤပၤဟ့းရိာ်န့ၣ် အဝဲတလဲၤဘူၣ်ထီၣ်ဘါထီၣ်ဘၣ် ဒ်သိးအသုတက့ၤကဒါက့ၤဆူ စီၤဟ့းရိာ်အအိၣ်တဂ့ၤသတးဒီး က့ၤက့ၤဝဲဆူအထံကီၢ်ဒၣ်ဝဲလၢ ကျဲအဂၤတဘိန့ၣ်လီၤ. တၢ်မ့ၢ်တၢ်တီလၢ အခီပညီနဆၢဒိးန့ၢ်ဘၣ် နတဒိးန့ၢ်ဘၣ်. ဘၣ်မနုၤနတၢ်မ့ၢ်တၢ်တီန့ၣ်တထီၣ်ဘး နတၢ်မ့ၢ်တၢ်တီညါပူၤန့ၣ်န့ၣ် နအဲၣ်ဒိးတၢ်သူၣ်က့ၣ်သးကါ, အခီပညီနဘၣ်အဲၣ်ဒိးမၤဟးဂီၤ ပကစၢ်သးဘိယ့ၣ်ၡူးခရံာ်, အခဲအံၤပအိၣ်မူဘၣ်လၢထံကီၢ်တဘ့ၣ် လၢအတမၢဝဲဒၣ်တၢ်သးခုကစီၣ် missionary all out က့ၤခဲလၢာ်ခဲဆ့လီၤ. 1965 အဝဲ Uncle Thomas တဲဒၣ်လၢတၢ်ဘၣ်လဲၤဆှၢလီၤ. အခီပညီဖဲန့ၣ်အခါန့ၣ် Uncle Thomas န့ၣ် မၤတၢ်လၢ mission ဒီးအဝဲဒၣ်ဘၣ်လဲၤဆှၢလီၤဝဲဒၣ် missionary ဆှၢန့ၣ် အိၣ်ဒီးမဲာ်ထံမဲာ်နိလီၤ. Missionary all out, missionary organizations နဟဲလၢ mission တန့ၢ်, နဘၣ်ဟဲလၢ NGO, non-profit organization, တၢ်သးခုကစီၣ်ကဟဲတူၢ်လိာ်အသး ကမၤအသးန့ၣ် နတအဲၣ်ဒိးတူၢ်လိာ်, နအဲၣ်ဒိးမၤဟးဂီၤမၤကီမၤခဲ ခရံာ်အိၣ်ဖျဲၣ်တသ့ဘၣ်လီၤ. ဟ့းရိာ်ဂီၢ် ခရံာ်တဖျဲၣ်ထီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတဘီလီၤ. ပတဲအီၤထီထီဒီးထီလီၤ. အဃိသတးန့ၣ်ဒီး ပနၢ်ပၢၢ်လံ, ပမၤလိလံခရံာ်အိၣ်ဖျဲၣ်တၢ်ဂ့ၢ်အါစုအါဘျီလံ. အဃိသတးန့ၣ်ဒီး အဝဲစ့ၢ်ကီးန့ၣ် ပအဲၣ်ဒိးမၤလိစ့ၢ်ကီးတၢ်လၢ သရၣ်အဂုၤအဂၤသ့ၣ်တဖၣ်အိၣ် တၢ်စံၣ်တဲၤတဲလီၤအဂုၤအဂၤဒီး ပကမၤတၢ်ထဲန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် အဝဲလုၢ်ခိၣ် ပှၤလုၢ်တၢ်အခိၣ် ကွဲးလံာ်ဒလ့ဃ့ၣ်, ပှၤကွဲးလံာ်ဆၢန့ၣ်န့ၣ် အဝဲစီၤပၤဟ့းရိာ်မၢအဝဲသ့ၣ်ကွၢ်က့ၤ ဝံတၢ်ကွဲးဒီးထံၣ်ဝဲဒၣ်လၢ နီၢ်နဲဒၣ်ဘ့းသလ့ဃ့ၣ်ဧၢ, နတမ့ၢ်တီန့ၢ်တၢ်အဆၢ ထံၣ်ဝဲဒၣ်ဘ့းသလ့ဃ့ၣ်န့ၣ် အဝဲန့ၣ်ပကစၢ်သးဘိယ့ၣ်ၡူးခရံာ်ကအိၣ်ဖျဲၣ်ထီၣ်အလီၢ်လီၤတံၢ်လီၤဆဲးလီၤ. တၢ်ဝဲန့ၣ် that is a full Christmas လီၤ. ခရံာ်အိၣ်ဖျဲၣ်အလၢအပှဲၤလီၤ. ဘ့းသလ့ဃ့ၣ်ကီၢ်ယူဒၤ နတမ့ၢ်တီန့ၢ်တၢ်အဆၢကတၢၢ်လၢယူဒၤတဖၣ်အကျါဘၣ်. တပိာ်ထွဲဝဲတတုၤစ့ၢ်, လံာ်စီဆှံန့ၣ်ပာ်ဖျါအလၢအပှဲၤလီၤ. တၢ်ကွဲးန့ၣ်ပာ်ဖျါအလၢအပှဲၤလီၤ. တၢ်ကွဲးန့ၣ်နဘၣ်ဆဲးတံၢ်ဃာ်, နဘၣ်ပာ်တံၢ်ဃာ် ဒ်သိးအသုတဟးဂီၤတ့ၢ်ဒီး အခဲအံၤန့ၣ်ကွၢ်က့ၤဝဲ, ပာ်တံၢ်ဃာ်အလၢအပှဲၤလီၤ. အခီပညီတၢ်ကွဲးဝံ တၢ်ကွဲးဝံမံခါ တၢ်ကွဲးပာ်တံၢ်ဃာ်အလၢအပှဲၤ ကဟးဂီၤဘၣ်ဖုးကဟးဂီၤ, ပာ်ဒုးပာ်တံၢ်ဃာ်ဝဲအလၢ ဘၣ်ဆၣ်မ့ၢ်န့ၣ်ဒီး တုၤအထံၣ်ဝဲတခီန့ၣ်န့ၣ် တအဲၣ်ဒိးပိာ်ထွဲဝဲဘၣ်. အခီပညီလံာ်စီဆှံန့ၣ်န့ၣ် အဝဲပပာ်တံၢ်ဃာ်အလၢအပှဲၤလီၤ. အိၣ်လၢပဟံၣ် ပလံာ်စီဆှံမ့ၢ်တအိၣ် ဟဲပှ့ၤန့ၢ်ယၤလံာ်စီဆှံ, ဟဲစိာ်န့ၢ်ယၤလံာ်စီဆှံ, လံာ်စီဆှံန့ၣ် လၢပဒိၣ်ထီၣ်သီန့ၣ်န့ၣ် လံာ်စီဆှံန့ၣ်ကၤဒိၣ်မးလီၤ. အခီပတဒိးန့ၢ်ဘၣ် အခဲအံၤလံာ်စီဆှံပဒိးန့ၢ်ဘၣ် အိၣ်ဒီးပှၤဘၣ်ဆၣ်ဝဲအီၤန့ၣ်န့ၣ် ဘၣ်တၢ်ပာ်တံၢ်ဃာ်လၢလၢပှဲၤပှဲၤ, ဖုမ့ၢ်စံးမၤ translation, ဖုမ့ၢ်စံးမၤ translation ဒီးသရၣ် Jonathan Wade, Wade အီၤန့ၣ်န့ၣ် အဝဲမၤဝဲဒၣ်ပှၤကညီကျိာ် မၤအလၢအပှဲၤလီၤ. ဝဲန့ၣ် ပတပာ်က့ၤတၢ်ဝဲန့ၣ်ဆၢ ပလဲၤဒၣ်ဟးဘှံးလီၤ. မ့ၢ်အဲၣ်ဒိးဖးမၤဖး, မ့ၢ်တအဲၣ်ဒိးဖးန့ၣ်အိၣ်ဒၣ်ဝဲ အခီပညီန့ၣ် တအီၣ်လီၤနီတဘျီ, တနံၤတအီၣ်လီၤနီတဘ့ၣ်, တနွံဒၣ်လဲာ်တအီၣ်. အဃိသတးန့ၣ်န့ၣ် ပလဲၤဒၣ် ခရံာ်ဖိအတၢ်အိၣ်မူ halfway, Christmas halfway ပလဲၤဒၣ် ကျဲတဝာ်လီၤ. အဃိသတးန့ၣ်န့ၣ်ဒီး အဃိသတးန့ၣ် ပှၤလုၢ်တၢ်အခိၣ် ပှၤကွဲးလံာ်ဒီး ပှၤဘ့းသလ့ဃ့ၣ်ဖိယဲန့ၣ်, ပှၤဘ့းသလ့ဃ့ၣ်ဖိယဲန့ၣ် သ့ၣ်ညါဝဲလီၤ. ဘၣ်ဆၣ်က့န့ၣ်ဒီး တပိာ်ဘၣ်, ဘၣ်တၢ်ကွဲးအသးလၢ ဘ့းသလ့ဃ့ၣ်အဂ့ၢ်လီၤတံၢ်လီၤဆဲးလီၤ. ဘၣ်ဆၣ်က့န့ၣ်ဒီး နမ့ၢ်တလဲၤချုးန့ၣ်န့ၣ် နတတုၤအိၣ် Christmas ဒီး Christmas တၢ်သူၣ်ခုသးခုသူၣ်ဖှံသးညီန့ၣ် နတဒိးန့ၢ်ဘၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ဘူၣ်ဘျီၣ်တမှံၤပှဲၤဝဲဃိ အဝဲ ဘ့းသလ့ဃ့ၣ်ညါပူၤန့ၣ် အဝဲအံၤန့ၣ်န့ၣ် အခီပညီန့ၣ်န့ၣ် ဘၣ်တူၢ်လိာ်တမှံၤတပျီၤ, ဘုဘျီၣ်ညါပူၤန့ၣ် ဘုဘျီၣ်တမှံၤပှဲၤဝဲအဃိ ခရံာ်အိၣ်ဖျဲၣ်ကျီၢ်တဲကူဖိအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်ဘၣ်အိၣ်ဖျဲၣ်ထီၣ်လၢ တဲကူဖိအံၤန့ၣ်လီၤ. Christmas ဆၢကတီၢ် ပတူၢ်လိာ်တမှံၤလီၤ. ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်မ့ၢ်တမှံၤလီၤ. ဒီးနီၢ်မၤရံန့ၣ်အိၣ်ဒီးအဟုးအသး, အခီပညီန့ၣ် ကြၢးပှၤဟ့ၣ်အီၤ အခီပညီန့ၣ် women's right, ladies' rights, မ့တမ့ၢ်အဃိသတး childbirth right, တၢ်ခွဲးတၢ်ယာ် အဝဲအံၤန့ၣ် ကအိၣ်ဖျဲၣ်ထီၣ် အိၣ်ဒီးအဟုးအသး, ဘၣ်ဆၣ်က့န့ၣ်ဒီး ဘုဘျီၣ်န့ၣ် တဟ့ၣ်တၢ်ခွဲးတၢ်ယာ်လၢ အခီပညီနီၢ်ဒီမါဝၤခံဂၤ လၢကအိၣ်ကဆိးမ့ၢ်လၢ အိၣ်ဒီးအဟုးအသးအဃိ ပကစၢ်သးဘိယ့ၣ်ၡူးခရံာ်ကအိၣ်ဖျဲၣ်ထီၣ် နမ့ၢ်တသ့ၣ်ညါ ပာ်ထါလၢအီၤ, အခီပညီန့ၣ် ပာ်ဃာ်ဒံး ဘၣ်ဆၣ်က့န့ၣ်ဒီး လၢမိၢ်တဂၤလၢအကအိၣ်ဖျဲၣ်ထီၣ်အဂီၢ်န့ၣ် no right, ပှၤကညီန့ၣ် အဲၣ်ဒိးမၤ human right ဒ်ယဘၣ်ဆၣ်က့န့ၣ် at the time there is no rights, ကအိၣ်တမှံၤတပျီၤ လၢအဟဲတုၤဆၢန့ၣ် တူၢ်လိာ်ခဲလၢာ်ခဲဆ့ဒီးအလီၢ်တအိၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ် ဘၣ်အိၣ်ဖျဲၣ်ထီၣ်ဒၣ်လၢတဲကူဖိအညါပူၤအံၤန့ၣ်လီၤ. အဃိသတးဒီး တဘျီတခီၣ်ပတၢ်အိၣ်မူန့ၣ် ပတၢ်ရဲၣ်တၢ်ကျဲၤ ပှဲၤဝဲဒၣ်လၢတၢ်ဂ့ၢ်အဂုၤအဂၤသ့ၣ်တဖၣ် အါမံၤအါမံၤလီၤ. တၢ်ဂ့ၢ်အဂုၤအဂၤ အခဲအံၤယဲနီၢ်ကစၢ်ဒၣ်စ့ၢ်ကီးန့ၣ် လၢလံာ်စီဆှံကၠိ ယဘၣ်သိၣ်လိစ့ၢ်ကီးတၢ် ဒီးလၢကီၢ်တၢ်ဖံးတၢ်မၤ တၢ်ကိးတၢ်ကွဲ ဒီးလံာ်စီဆှံစ့ၢ်ကီးန့ၣ် ယဟ့ၣ်တၢ်မၤအါ ဘၣ်ဆၣ်က့တၢ်မၤခဲလၢာ်ညါပူၤ ပာ်သးကစၢ်ယ့ၣ်ၡူးခရံာ် ပာ်သးယွၤတၢ် ပာ်ယွၤတၢ်မ့ၢ်တၢ် ဖဲန့ၣ်ခဲလၢာ်ခဲဆ့ ဒီး daily အခီပညီန့ၣ် Christmas message န့ၣ် လၢအပူၤကွံာ်နံၣ်ယဲန့ၣ် ယကွဲးတနံၤညါအံၤန့ၣ် ဆိကမိၣ်ယကကွဲး ယကွဲးတချုးအဃိသတးန့ၣ်ဒီး ဒ်တၢ်သ့တၢ်နၢ်ပၢၢ်အိၣ်ဒီးယၤအသိးန့ၣ်ဒီး ယဟ့ၣ်ဂံၢ်ဟ့ၣ်ဘါက့ၤပဝဲပှၤလၢအစူၢ်က့ၤနာ်က့ၤတၢ်ကိးဒံကိးနီၢ်ဂၤဒဲး ကလဲၤဝဲဒၣ် full Christmas journey, full way Christmas journey ပကလဲၤတုၤအတုၤ ပသုတအိၣ်ထဲလၢ halfway အဲၣ်ဒိးလီၤ သးအိၣ်လီၤ သးဆူၣ်လီၤ တၢ်တက့ၤတံၤမုၢ်တံာ်တာ်အိၣ်အဃိသတး ပမၤတက့ၢ် ပကမၤအလၢပှဲၤ လၢတၢ်သ့ၣ်ညါအလၢပှဲၤ တၢ်အဲၣ်ကစၢ်ယွၤ တၢ်တူၢ်လိာ်ကစၢ်ယွၤ တၢ်သးခုကစၢ်ယွၤ တၢ်ဒိးန့ၢ်တၢ်အုၣ်က့ၤခီၣ်က့ၤလၢကစၢ်ယွၤအပူၤအလၢပှဲၤအံၤန့ၣ်တက့ၢ်. ကစၢ်ယွၤအတၢ်အိၣ်ဖျဲၣ်ထီၣ်န့ၣ်န့ၣ် တၢ်ကီတၢ်ခဲ ကစၢ်ယွၤအိၣ်ဖျဲၣ်ထီၣ်အလၢအပှဲၤလီၤ. Full birth Christmas လၢပဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်တမံၤတံာ်တာ် တၢ်ကီတၢ်ခဲ တၢ်တရံးထီၣ်ဘၣ်အိၣ်အါမးလၢပဂီၢ်လၢပကမၤခရံာ်အိၣ်ဖျဲၣ်လီၤ. တၢ်ပှ့ၤဒိၣ်တၢ်ကလံၤဒိၣ်ဒီးတၢ်လဲၤတၢ်က့ၤတညီဘၣ် တၢ်ဘံၣ်တၢ်ဘၢတအိၣ်ဘၣ်, ဒီးဒ်န့ၣ်အသိးန့ၣ်ဒီး တၢ်ဂံၢ်စၢ်ဘါစၢ်ကအိၣ်အါမံၤအါမံၤ အိၣ်ဟံၣ်ဖိဃီဖိတလၢတပှဲၤဘၣ်, အိၣ်သုးလီၢ်သုးကျဲ အိၣ်ဆူန့ၣ်တဂၤ အိၣ်ဆူတဂၤ ဘၣ်ဆၣ်က့ ကစၢ်ယွၤဧၢ, ပကလဲၤပဝဲဒၣ်လၢခရံာ်အိၣ်ဖျဲၣ်အတၢ်လၢ ခရံာ်တၢ်အိၣ်ဖျဲၣ်ထီၣ်အလၢပှဲၤ full birth Christmas လၢပဂီၢ် ကိးဒံကိးနီၢ်ဂၤဒဲးကသ့ မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.